လၢအဂ့ၤ ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲးနီၤ, တနံၤညါဒုးမုၢ်ထူၣ်ဆၢကတီၢ်မ့ၢ်နီၤ, သနာ်က့န့ၣ်လၢပပာ်ပနီၣ်လၢမုၢ်ဃ့လီၤလံ. ဒီးတနံၤညါအံၤ ပကလဲၤဝဲဒၣ်တၢ်ကစီၣ်တၢ်ဂ့ၢ်တၢ်ကျိၤအခိၣ်တီသ့ၣ်တဖၣ်ဒီး အဝဲကဘၣ်ထွဲဘၣ်ဃးဝဲဒၣ်လၢတၢ်ကဲထီၣ်သးလၢသုးက့တၢတကပၤမ့ၢ်နီၤ, ဒီးတၢ်ဂ့ၢ်တၢ်ကျိၤတခါအံၤဒီး ယကတဲပၠးဝဲဒီပုၢ်ဒီဝဲၢ်, ဒီးပထံၣ်စ့ၢ်ကီးဝဲဒၣ်လၢ စလဝံ Pride ကွဲးလီၤဝဲဒၣ်စ့ၢ်ကီးလံ, ဒီးတကပၤအီၤဒ်န့ၣ် ပထံၣ်ဝဲဒၣ်လၢ People's Spring တၢ်ကစီၣ်စ့ၢ်ကီးပာ်ဖျါထီၣ်ဝဲလံ. သနာ်က့တၢ်ဂ့ၢ်တၢ်ကျိၤတၢ်ကဲထီၣ်သးအခီၣ်ထံးခီၣ်ဘိအဂ့ၢ်အကျိၤဒ်လဲၣ်အီၤဒ်န့ၣ်နီၤ, အဝဲအိၣ်စ့ၢ်ကီးဒီးတၢ်တဲယတဲသကိးဒီး ဒီးပသံကွၢ်သ့ၣ်ဒီးလၢအဝဲပှၤရှဲပၠးဝဲဒီးပတီၢ်ဒီးပတီၢ်, သနာ်က့ဒီးလၢတၢ်ကစီၣ်ပူၤဒုးကွဲးဖျါဝဲဒၣ်ဒီးအလၢအပှဲၤ ကလီၤပလိာ်သးဒီး ယကတဲပၠးဒီပုၢ်ဒီဝဲၢ်ခဲအံၤ, သနာ်က့ဒီးအဝဲတၢ်လၢ ကဲထီၣ်သးခီၣ်ထံးအီၤဒီး ယကရှဲပၠးဝဲဒီပုၢ်ဒီဝဲၢ်န့ၣ်လီၤ. အခီပညီန့ၣ် အဝဲတၢ်ကစီၣ်ခိၣ်တီန့ၣ် ကဘၣ်ထွဲဘၣ်ဃးဝဲဒၣ်လၢသုးက့တၢဟီၣ်ကဝီၤပူၤ ဖဲတၢ်မၤလၤကပီၤဝဲဒၣ်ကညီဝၤဒူပှၤဃိာ်မုၢ်နံၤတနံၤန့ၣ်နီၤ, ဖဲလါအီကူး 12 သီအနံၤန့ၣ် ပယီၤသုးန့ၣ် တဖိထီၣ်သးဖဲန့ၣ်မ့ၢ်နီၤ, တဖိထီၣ်သးဒီး တၢ်ဘၣ်ဂ့ၤဂူာ်အိၣ်ထီၣ်ဝဲဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးပယီၤသုးအဘၢၣ်စၢၤန့ၣ်လီၤ. ဒီးခံမံၤတမံၤအီၤဒ်န့ၣ် ပသ့ၣ်ညါဘၣ်ဝဲဒၣ်လၢ ပကညီဝၤဒူပှၤဃိာ်မုၢ်နံၤ ခိၣ်နၢ်လုၢ်ဒိၣ်ပှ့ၤဒိၣ် သုးခိၣ်သုးနၢ်သ့ၣ်တဖၣ်မ့ၢ်ဂ့ၤ ကမျၢၢ် ဒီးအဝဲပှၤလၢဟ့ၣ်လီၤသးလၢထံကီၢ်ဒီးပှၤကလုာ်အဂီၢ် လၢဘၣ်လဲၤခီဖျိတၢ်ဆူပပှၤကလုာ်အတၢ်လဲၤခီဖျိ လၢတၢ်ပၢဆှၢတၢ်လဲၤကျဲ လၢတၢ်မိၣ်န့ၢ်သးလီက့ၤပပှၤကလုာ်နီၢ်ကစၢ်တၢ်ခွဲးတၢ်ယာ်တၢ်ပၢလီၤသး ဒီးပပှၤကလုာ်ဒ်တၢ်ကသူၣ်ထီၣ်ပာ်ပနီၣ်က့ၤပဝဲဒၣ် ဒ်ပထံပကီၢ်ကအိၣ်အသိး ဒ်တၢ်ဟီၣ်ခိၣ်ဒီဖျၢၣ်ကသ့ၣ်ညါပာ်ကဲဝဲလၢပမ့ၢ်ကညီတကလုာ် လၢပအိၣ်စ့ၢ်ကီးဒီးပကီၢ်လၢမ့ၢ်ကီၢ်သူလ့ၤစ့ၢ်ကီးန့ၣ်နီၤ. အဃိတၢ်န့ၣ် ပသ့ၣ်ညါဘၣ်ဝဲဒၣ်လၢတၢ်လီၢ်အါတီၤအပူၤ လၢကညီဒီကလုာ်စၢဖှိၣ်ကရၢ KNU ပဒိၣ်တကပၤ တီခိၣ်ရိၣ်မဲဝဲပၢဆှၢဟီၣ်ကဝီၤသုးက့နွံဘ့ၣ်လၢသုးတၢ်လီၢ်အါတီၤကီၢ်ဆၣ်အါဘ့ၣ်အပူၤစ့ၢ်ကီးန့ၣ်နီၤ, တၢ်မၤလၤကပီၤဝဲဒၣ်ကညီပှၤဒူပှၤဃိာ်မုၢ်နံၤ တကးဘၣ်အမဲာ်ညါဒီး လၢကီၢ်ချၢပူၤစ့ၢ်ကီး ကညီဖိလၢဟဲသုးအသးလၢထံဂုၤကီၢ်ဂၤကီၢ်သၢဘ့ၣ်တဘ့ၣ်မ့ၢ်ဂ့ၤ, လၢသုးအသးလၢကီၢ်သူလ့ၤအချၢသ့ၣ်တဖၣ်မ့ၢ်ဂ့ၤနီၤ, ဟဲဒီးမၤလၤကပီၤစ့ၢ်ကီးပှၤဒူပှၤဃိာ်မုၢ်နံၤ ဒ်ပသ့ၣ်ညါအသိးဒီး တၢ်လီၢ်အါတီၤဒီးမၤလၤကပီၤဝဲလံမ့ၢ်နီၤ. တနံၤညါအံၤလၢကီၢ် USA အီၤဒ်န့ၣ် တနံၤညါအံၤခီလီၤဝဲလၢ 13 သီအနံၤ ခီဖျိလၢတၢ်အိၣ်သးအဖီခိၣ်အဃိတၢၢ်နီၤ, ပကမၤအီၤလၢတၢ်ရဲၣ်တၢ်ကျဲၤလၢမုၢ်နံၤမုၢ်သီတီလိၤလိၤ လၢအဘၣ်ဝဲန့ၣ်အီၤဒ်န့ၣ် ကွၢ်စံၣ်ကွၢ်စးအဃိဒီး ပှၤဘၣ်ဟံးန့ၢ်ဝဲတၢ်ခွဲးတၢ်ယာ်တၢ်ဆၢကတီၢ်လၢ တၢ်ဖံးတၢ်မၤတအိၣ်ဘၣ်အမုၢ်နံၤသ့ၣ်တဖၣ်ဒီး ပသ့ၣ်ညါဘၣ်ဝဲဒၣ်လၢ အဝဲဒၣ် state အါဘ့ၣ်မ့ၢ်နီၤ, လၢ USA ဒ်သိးလၢ Iowa တနံၤညါမၤဝဲဒၣ်စ့ၢ်ကီး ဒီးအဝဲဒၣ် Texas ဒီးမၤဝဲဒၣ်, ဒီးဘၣ် Minnesota န့ၣ် မၤဝဲဒၣ်ဝံၤလံ လၢမဟါကတနွံမ့ၢ်နီၤ, ဒီးတကးဘၣ်မဲာ်ညါန့ၣ် ခဲကတနွံန့ၣ် အဝဲ Nebraska စ့ၢ်ကီးကမၤဝဲဒၣ်စ့ၢ်ကီးမ့ၢ်နီၤ. အဃိတၢ်ဒီးဒ်လဲၣ်ဒ်လဲၣ်ဂ့ၤ ပမ့ၢ်ပာ်ပနီၣ်ပပှၤကလုာ်မုၢ်နံၤမုၢ်သီ မ့ၢ်တလီၤတံၢ်လီၤဆဲးလၢ တၢ်ပာ်ပနီၣ်လါအီကူး 12 သီ ဖဲကီၢ်ခိၣ်စီၤဘီကၠံတၢ်ဟ့ၣ်လီၤသးမုၢ်နံၤ ပှၤဒူပှၤဃိာ်ဒီးလုၢ်ထီၣ်က့ၤသးသမူ ဒီးသုးခိၣ်ကျၢၢ်စဲခံသ့ၣ်တဖၣ်မ့ၢ်ဂ့ၤ သိၣ်ဒူအါဂၤတၢ်လုၢ်ထီၣ်သးသမူတနံၤဃီတီၢ်ပူၤသနာ်က့န့ၣ်နီၤ, ဒီးအဝဲပကသ့ၣ်ညါလၢ ခီဖျိတၢ်အိၣ်သးအဖီခိၣ်နီၤ လၢပှၤထံပှၤကီၢ်ဒီး ပကဘၣ်ကွၢ်လၢတၢ်ဆၢကတီၢ်တၢ်အိၣ်သးအဖီခိၣ်န့ၣ် အဝဲပှၤတပျဲပူၤဝဲဘၣ်မ့ၢ်နီၤ. မ့မ့ၢ်ယဲဒၣ် တဲတသ့ဘၣ်ဒီပုၢ်ဒီဝဲၢ်နီၤ, မ့ၢ်ယလဲၤတုၤဂၤတတုၤဂၤ ယလဲၤမ့ၢ်တတုၤဘၣ်ဆၣ်သနာ်က့န့ၣ် ပပျဲပူၤပပှၤကလုာ်လၢပသးပူၤဒုး ပပျဲပူၤတသ့ဘၣ်နီၤ. ဒီးပခိၣ်ပနၢ်သ့ၣ်တဖၣ် ပသးပ့ၤနီၣ်ကွံာ်အီၤလၢ ပသးပူၤတသ့စ့ၢ်ကီးဘၣ်, ကမ့ၢ်စ့ၢ်ကီးတၢ်တမံၤဃီ လၢပပှၤကလုာ်ကညီဖိအဂီၢ်န့ၣ်လီၤ. အဃိတၢ်န့ၣ်တဟါညါအံၤန့ၣ် ကတဲပၠးဝဲဒၣ်ဒီပုၢ်ဒီဝဲၢ်တၢ်ကစီၣ်လၢအဘၣ်ဃးဝဲဒၣ်တၢ်ကဲထီၣ်သးလၢသုးက့တၢတကပၤဒ်အံၤမ့ၢ်နီၤ. ဒီးအဝဲဒၣ်ယကပာ်ဖျါထီၣ်လီၤတံၢ်လီၤဆဲးလီၤမ့ၢ်နီၤ ဒီပုၢ်ဒီဝဲၢ်ဒ် အဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အဝဲဒၣ်သုးက့နီၣ်ဂံၢ် 1 လၢပသ့ၣ်ညါဘၣ်ဝဲဒၣ်ခဲအံၤဖဲလါအီကူး 2022 န့ၣ် ပသ့ၣ်ညါဘၣ်လၢသုးရိၣ်မဲခိၣ်ကျၢၢ်ခံဘိးဘၣ်တၢ်လီၤဝဲဒၣ်လၢအမ့ၢ်ဝဲကီၢ်သူလ့ၤသုးမုၢ်ဒိၣ်သုးက့နီၣ်ဂံၢ် 1 နီၤ. လၢပသ့ၣ်ညါသးတၢ်လၢသုးဖီၣ်စုကဝဲၤခဲလၢာ် လၢတြီဆၢဟံးဂၤတၢ်ဘံၣ်တၢ်ဘၢလၢပှၤကလုာ်အဂီၢ်န့ၣ် မ့ၢ်ဝဲဒၣ်ကီၢ်သူလ့ၤသုးမုၢ်ဒိၣ်လီၤ. ဘၣ်မနုၤအဃိလၢပကညီကီၢ်န့ၣ်မ့ၢ်ဒၣ်ကီၢ်သူလ့ၤလီၤ. အဝဲကီၢ်သူလ့ၤသုးမုၢ်ဒိၣ်န့ၣ် တမ့ၢ်ထဲလၢပှၤတဂၤတဖုအတၢ်ကတီခိၣ်ရိၣ်မဲဒီးပ ယၤန့ၣ်ဒ်မ့ၢ်အမ့ၢ်ဒၣ်ကလုာ်ဒီတကလုာ် ဒ်ပတၢ်ကသ့ၣ်ညါပဝဲဒၣ်လၢပမ့ၢ်ကညီကီၢ်သူလ့ၤန့ၣ်လီၤ. အဃိတၢ်ဒီးကီၢ်သူလ့ၤသုးမုၢ်ဒိၣ်သုးက့နီၣ်ဂံၢ် 1 သုးရ့ၣ် 2 နီၤ လၢ KNU တၢ်ပၢစုဒုၣ်စုတီၤဖီလာ် လၢအမ့ၢ်ဝဲ အဒူသထူၣ်ကီၢ်ရ့ၣ်သထူၣ် အဝဲကီၢ်ဆၣ်ဖဲန့ၣ်မ့ၢ်နီၤ သထူၣ်ကီၢ်ဆၣ်ဖဲန့ၣ်နီၤ သုးရ့ၣ် 2 လၢအမ့ၢ်ဝဲဘၣ်တၢ်တီခိၣ်ရိၣ်မဲအီၤလၢသုးခိၣ်ဒိၣ်စီၤန့ၣ်ဝ့ အစုဒုၣ်စုတီၤဖီလာ်န့ၣ်နီၤ ပယီၤသုး ဟဲတဖိထီၣ်သးဖဲတၢ်မၤလၤကပီၤဝဲဒၣ်ကညီပှၤဒူပှၤဃိာ်အမုၢ်နံၤ ဖဲလါအီကူး 12 သီ ဂီၤခီ 6 နၣ်ရံၣ်ဘျဲၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးဒ်အံၤနီၤ ပသ့ၣ်ညါဘၣ်ဝဲဒၣ်လၢ အဝဲဒၣ် သထူၣ်ကီၢ်ဆၣ်နီၤ လၢမ့ၢ်ဒၣ်ဝ့ၢ်ပၣ်ဒီးပနွဲၣ်ကျါနီၤ လၢအဝဲဒၣ် သိလ့ၣ်ကျဲမုၢ်ခိၣ်လၢအပူၤကွံာ်ပတနၢ်ဟူဘၣ် ဖဲသုးက့တၢပှၤဒွဲၣ်ဝဲဒၣ်ကီၢ်စးသၢသဝီဖဲန့ၣ်နီၤ လၢတၢ်ကိးဝဲဒၣ်ထိဘိလ့ ဒီးထိဘိကၠံအဘၢၣ်စၢၤဖဲန့ၣ်န့ၣ် ပယီၤသုးသ့ၣ်တဖၣ်န့ၣ် ဟဲဆှီလီၤအါထီၣ်သုးဖဲန့ၣ် ဟဲထီၣ်ဒီး ဖဲန့ၣ်တၢ်ဘၣ်ဂ့ၤဂူာ်အိၣ်ထီၣ်ဝဲဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးရ့ၣ် 2 တကပၤတဆံးတက့ၢ်န့ၣ်လီၤ. ဒီးသနာ်က့ပယီၤသုးတကပၤန့ၣ်နီၤ ပျၢ်လီၤဝဲဒၣ် အပှၤတၢ်မဲာ်ညါပ့ၢ်ဆှါလိာ်ဆှါသ့ၣ်တဖၣ်ဒီး ဒီးဖဲအဝဲသ့ၣ်ဟဲထီၣ်အခးဆၢကတီၢ်ဒီး မ့ၢ်လၢပယီၤသုးတကပၤ ယီၢ်ဘၣ်ဝဲဒၣ်မ့ၣ်ပိၢ်အဃိ ပသ့ၣ်ညါဘၣ်ဝဲဒၣ် ပယီၤသုးအဒ့ခိၣ်သံဝဲဒၣ်ဖဲန့ၣ်တဘျီဃီ, ဒီး ဟဲထီၣ်တနံၤတကးဘၣ်န့ၣ် ဟဲထီၣ်တနံၤညါစ့ၢ်ကီး ဟဲထီၣ်ကဒီးဝဲမ့ၢ်နီၤ, တနံၤညါဟဲထီၣ်ကဒီးဝဲဒၣ် ဖဲဂီၤခီ 8 နၣ်ရံၣ်န့ၣ် ဟဲထီၣ်ကဒီးဝဲဒၣ် အဃိသတးဒီး တၢ်ဟဲထီၣ်ဝဲဒၣ်တဘျီညါအံၤန့ၣ် ပယီၤသုးန့ၣ် ယီၢ်ဘၣ်ဝဲဒၣ်မ့ၣ်ပိၢ်န့ၣ်ခံဖျၢၣ်မ့ၢ်နီၤ, မ့ၣ်ပိၢ်န့ၣ်ဒ်န့ၣ် အဝဲ တုၤလၢနယီၢ်ဘၣ်တဖျၢၣ်ဘၣ်ဒိတဘျီ 45 ဂၤဒီး ပတလိၣ်တဲလၢအဂ့ၢ်လၢၤဘၣ်မ့ၢ်နီၤ. မ့ၣ်ပိၢ်အဝဲလၢကညီသုးမုၢ်ဒိၣ်တကပၤ တၢ်သ့တၢ်ဘၣ်လၢပာ်လီၤဝဲဒၣ်အကျိၤအကျဲသ့ၣ်တဖၣ်ဒီး တလိၣ်ပတဲလၢအဂ့ၢ်လၢၤဘၣ်. အယီၢ်ဘၣ်ဝဲဒၣ်ဖဲန့ၣ်ဒီး သုးဒ့ခိၣ်န့ၣ်သံတဘျီဃီ ပယီၤသုးဒ့ခိၣ်တဂၤသံဝဲမ့ၢ်နီၤ. ဒီးပယီၤသုးဒ့ခိၣ် ပယီၤသုးရ့ၣ်ဖဲန့ၣ်ဒီး ကမ့ၢ်ဝဲဒၣ်အါတက့ၢ်လၢ ခမရ တၢ်ကလီၤမ့ၢ်နီၤ. အဝဲ တၢ်မၤလ့လ့အပှၤ ခမရ 401 မ့ၢ် ပှၤဒူၣ်န့ၣ်မ့ၢ်နီၤ 401 အပှၤသ့ၣ်တဖၣ်န့ၣ် အါတက့ၢ်ဘၣ်ဖဲန့ၣ် ဒီးဘၣ်ဝဲဒီးသုးဒ့ခိၣ်န့ၣ် ဘၣ်ဝဲသံဝဲဒၣ်ဖဲန့ၣ်တဘျီဃီ ဒီးအပှၤခဲလၢာ်ခဲဆ့န့ၣ် ဘၣ်ဝဲဒၣ်နွံဂၤ လၢမ့ၣ်ပိၢ်ခံဖျၢၣ်ပိၢ်ဖးထီၣ်ဝံၤဒီး ပသ့ၣ်ညါဘၣ်ဝဲဒၣ်လၢပယီၤသုးတကပၤန့ၣ် ဖဲဂီၤခီ 9 နၣ်ရံၣ်အံၤန့ၣ် အပှၤသံဒီးပှၤဘၣ်ဒိသ့ၣ်တဖၣ်န့ၣ် က့ၤလီၤပာ်လီၤက့ၤဝဲဒၣ်လၢ အဝဲဒၣ်ပသ့ၣ်ညါဝဲဒၣ်လၢအမၢ်ကိစခါမ့ၢ်နီၤ လၢအမၢ်ကိစခါနီၤ က့ၤလီၤပာ်ဝဲဒၣ်ဖဲန့ၣ် ဖဲဂီၤခီ 9 နၣ်ရံၣ်န့ၣ်လီၤ. အဃိသတးဒီးတနံၤဖဲလါ July 29 သီအနံၤန့ၣ် ပသ့ၣ်ညါဘၣ်စ့ၢ်ကီးလၢပယီၤသုးန့ၣ် အဝဲဟဲအါထီၣ်ကဒီးဝဲဒၣ်လၢအဝဲဒၣ်ကၠဲၣ်ထိၣ်တကပၤ လၢသုးရ့ၣ်သၢတကပၤမ့ၢ်နီၤ ကၠဲၣ်ထိၣ်တကပၤန့ၣ် ခီဖျိလၢတၢ်ကဲထီၣ်သးဒ်လဲၣ်န့ၣ် ဖဲအဝဲဒၣ် ကၠဲၣ်ထိၣ်တကပၤန့ၣ် ပယီၤ ပသ့ၣ်ညါဘၣ်ဝဲဒၣ်ဖဲကၠဲၣ်ထိၣ်တကပၤန့ၣ် ဖဲလါအီကူး 9 သီအနံၤန့ၣ် အဝဲ လါအီကူး 9 သီအနံၤန့ၣ် အဝဲသ့ၣ်ဟဲအါထီၣ်ကဒီးနီၤ ဟဲအါထီၣ်ကဒီးဝဲဒၣ်ဖဲန့ၣ် ဒီး 29 သီတနံၤန့ၣ် ပယီၤသုးဖဲန့ၣ် 401 အပှၤန့ၣ်နီၤ သုးရ့ၣ်သၢနီၤ ကၠဲၣ်ထိၣ်န့ၣ် အဝဲဒၣ် အဝဲ 401 နီၤ ပယီၤသုးရ့ၣ်လၢအမ့ၢ်ဝဲဒၣ် တၢ်မၤလ့လ့ အဝဲ ခမရ 401 အပှၤန့ၣ် ဟဲနုာ်လီၤဝဲဒၣ်လၢကၠဲၣ်ထိၣ်ကီၢ်ဆၣ်လၢအမ့ၢ်ဝဲဒၣ် အဝဲဒၣ်ကိးဒၣ်လၢ ထိကၠိ ကိးဝဲဒၣ်လၢ ထိကၠိသဝီဖဲန့ၣ်မ့ၢ်နီၤ ထိကၠိသဝီဒီး အဝဲသ့ၣ်န့ၣ် ဟဲနုာ်လီၤဝဲဒၣ်ဖဲ ကၠီၣ်ပိၣ်နီၤ ကိးဒၣ်မဲယိၤလ့ဒီးကၠီၣ်ပိၣ်ဖဲန့ၣ် ပယီၤသုးန့ၣ် ခဲလၢာ်ခဲဆ့န့ၣ် အဝဲဒၣ် ဟဲနုာ်လီၤဝဲအဂၤ 100 မ့ၢ်နီၤ ဟဲနုာ်လီၤဝဲအါထီၣ်အဂၤ 100 ဒီးအဝဲသ့ၣ်နုာ်လီၤဝဲဒၣ်ဆူသဝီပူၤ ဒီးအဝဲသ့ၣ်နုာ်လီၤခွဲးခွါတၢ်ဟးမၤဘံဘူတၢ်ဖဲသဝီပူၤ ဒီးလီၤဟးဟံးန့ၢ်ဆူၣ်ဝဲတၢ်ဖိတၢ်လံၤ လၢသုးက့တၢနီၤ ကၠဲၣ်ထိၣ်တကပၤ ကၠဲၣ်ထိၣ်ကီၢ်ဆၣ်န့ၣ်နီၤ ဖဲသုးရ့ၣ်သၢတၢ်ပၢန့ၣ် ဒီးအဝဲဒၣ်ပယီၤသုးတကပၤန့ၣ်ဒီး မ့မ့ၢ်လၢအပှၤသုးလၢအအိၣ်ဝဲဒၣ်လၢ သံစယ ကိးဝဲဒၣ်လၢ သံစယ ခမရ 207 အပှၤန့ၣ် ခးလီၤစ့ၢ်ကီးကျိဖးဒိၣ်မ့ၢ်နီၤ ခးလီၤကျိဖးဒိၣ်လဲၤလိာ်အဃိန့ၣ်နီၤ လၢ ခးလီၤကျိဖးဒိၣ်လၢသဝီပူၤ ဒီးပသ့ၣ်ညါဘၣ်ဝဲဒၣ်လၢ အဝဲဒၣ် ဖဲန့ၣ် ကၠဲၣ်ထိၣ်ဖဲလါအီကူး 9 သီနံၤ တချုးဒံးလၢတၢ်ကမၤလၤကပီၤဝဲဒၣ်ကညီမၤထူရၤမုၢ်နံၤဘၣ်န့ၣ် ဖဲလါအီကူး 9 သီနံၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးရ့ၣ်သၢတကပၤန့ၣ် ခးအီၤဖဲန့ၣ် 29 သီန့ၣ် အဝဲသ့ၣ်နုာ်လီၤပှၤကညီ 100 မ့ၢ်နီၤ ဖဲလါ July 29 သီ ဒီးလါအီကူးထီၣ် 9 သီန့ၣ် ပှၤခးလီၤ တၢ်ဒုးကဲထီၣ်ဖဲန့ၣ်ဒီး ဖဲမုၢ်ဝံၤဆၢကတီၢ်န့ၣ်နီၤ တၢ်ဒုးကဲထီၣ်ဝဲဒၣ်ဖဲဂီၤခီ 9 နၣ်ရံၣ်စ့ၢ်ကီးနီၤ ဒီးတၢ်ဒုးန့ၣ် အဝဲယံၤဝဲတုၤလၢမုၢ်ထူၣ် ဒီးပယီၤသုးတကပၤန့ၣ် သံဝဲဒၣ်ခံဂၤ ဝံၤဒီးခီဖျိလၢပယီၤသုးတကပၤန့ၣ် တၢ်ခးလီၤကျိဖးဒိၣ်လဲၤလိာ်အဃိသတးဒီးနီၤ ကမျၢၢ်ဖဲကၠဲၣ်ထိၣ်ဟီၣ်ကဝီၤဝံၤ 5500 ဂၤန့ၣ် ဘၣ်ဃ့ၢ်အိၣ်ကဒုကဒီးအသးန့ၣ်လီၤ. အဃိန့ၣ် ပယီၤသုးန့ၣ် ဂုာ်ကျဲးစၢးဟဲထီၣ်မၤလဲၤလိာ်လီၤမၤတံာ်တာ်တၢ် ဒီးလၢအပူၤကွံာ်ဖဲယတဲပၠးဝဲဒၣ် အဝဲပသ့ၣ်ညါဘၣ်ဝဲဒၣ်လၢ တနံၤညါအံၤစ့ၢ်ကီးမ့ၢ်နီၤ, sorry, တနံၤညါစ့ၢ်ကီးန့ၣ် ပယီၤသုးန့ၣ်ဟဲအါထီၣ်ကဒီးမ့ၢ်နီၤ, အဝဲဟဲနုာ်လီၤဖဲသဝီပူၤလၢမဲယိၤလ့ဒီး ကၠဲၣ်ပိၣ်န့ၣ် ပယီၤသုးန့ၣ်ဟဲအါထီၣ်ကဒီး အဃိသတးဒီးယဆိကမိၣ်ဒီး တယံာ်တမီၣ်ဒီးပှဲၤကပြံအီၣ်ကဒီးလီၤ. အဝဲဟဲအါထီၣ်တနံၤညါကဒီးဖဲလါအီကူးထီၣ်ဝဲဒၣ် 13 သီတနံၤညါ ဟဲအါထီၣ်ကဒီးဝဲဒီဒူၣ်ဒီထၢ ဒီး ပသ့ၣ်ညါဘၣ်ဝဲဒၣ်စ့ၢ်ကီးလၢဖဲအပူၤကွံာ်လၢလါ July 29 သီတနံၤန့ၣ်စ့ၢ်ကီးနီၤ ပယီၤသုးလၢအက့ၤလီၤဟံးန့ၢ်ကျိချံလၢအဝဲအိၣ်လၢလ့က့ၢ်စခါသ့ၣ်တဖၣ်က့ၤလီၤဟံးန့ၢ်လၢလဲၤလၢကျိချံလၢအကျဲဘၣ်တၢ်ခးအီၤန့ၣ်နီၤ, ဘၣ်တၢ်ခးအီၤဖဲန့ၣ် ပသ့ၣ်ညါလၢသုးရ့ၣ်သၢဒီးသုးရ့ၣ်ခံလဲၤခးအီၤဖဲန့ၣ်အခါန့ၣ် ပယီၤသုးသ့ၣ်တဖၣ်န့ၣ်အီၤန့ၣ် ပသ့ၣ်ညါလၢ အဝဲသ့ၣ်န့ၣ် ကက့ၤထုးထီၣ်ဝဲလၢအသုးရ့ၣ်သုးဒ့ခီၣ်ထံးန့ၣ် မ့ၢ်ဝဲဒၣ် ခမရ 401 အပှၤမ့ၢ်နီၤ ပယီၤသုးတဖုန့ၣ်, အဃိန့ၣ် ခဲခဲန့ၣ် ကံၣ်မှံဟးဖျိးနီၤ, အဃိသတးဒီး ပသ့ၣ်ညါဘၣ်စ့ၢ်ကီးတကတီၢ်ဃီဖဲပယီၤသုးလၢအဟးက့ၤပာ်လီၤက့ၤအတၢ်စုကဝဲၤဖဲလါ July အပူၤ လၢအမ့ၢ်ဝဲဒၣ်အသရၣ်ခံဖလ့တဂၤ လၢအဟးက့ၤပာ်လီၤတၢ်စုကဝဲၤဖဲသုးက့တၢ လၢအမ့ၢ်ဝဲဒၣ်သုးရ့ၣ်ခံဟီၣ်ကဝီၤပူၤဖဲန့ၣ်နီၤ, တနံၤညါအံၤ အဝဲဒၣ်ဒီးအပှၤဟံၣ်ဖိဃီဖိသ့ၣ်တဖၣ်န့ၣ် ဟဲတုၤလၢာ်လံမ့ၢ်နီၤ, ဟဲတုၤအဟံၣ်ဖိဃီဖိသ့ၣ်တဖၣ်န့ၣ် ပှၤဂုာ်ကျဲးစၢးကျဲၤက့ၤန့ၢ်အီၤ ဒီးအဟံၣ်ဖိဃီဖိန့ၣ် ဟဲအိၣ်က့ၤလၢ အဝဲ KNU တၢ်စုဒုၣ်စုတီၤအဖီလာ် KNU တၢ်ကဟုကယာ်အဖီလာ် ဒီးခဲအံၤန့ၣ် ဘၣ်တၢ်ပာ် အဝဲ တဖီၣ်လၢစုကဝဲၤလၢၤဘၣ်မ့ၢ်နီၤ, တဖီၣ်လၢစုကဝဲၤဘၣ်ဒီး အဝဲအိၣ်ဝဲဒၣ်လၢ အဝဲကမျၢၢ်ဒ်ကမျၢၢ်တဂၤအသိးဒီး အဝဲအိၣ်ဝဲဒၣ်လၢ အဝဲတၢ်ကရၢကရိလၢဘၣ်ဃးလၢပယီၤတၢ်ကရၢကရိသ့ၣ်တဖၣ်အတၢ်ဟံးစုနဲၣ်ကျဲအဖီလာ်လၢ အဝဲဒၣ်ကဒီး NUG တၢ်ကရၢကရိတပာ်ဘၣ်ဆၢဂ့ၤဝဲသ့ၣ်ဖဲန့ၣ်မ့ၢ်နီၤ, ဒီးအဝဲသ့ၣ် အဝဲပာ်လီၤစုကဝဲၤဒီးပယီၤသုးရ့ၣ်ဝဲအံၤန့ၣ် အမ့ၢ်ဝဲဒၣ်တၢ်မၤလ့လ့ 207 သုးရ့ၣ်သရၣ်ခံဖလ့တဂၤမ့ၢ်နီၤ, ဟဲပာ်လီၤတၢ်စုကဝဲၤဖဲအပူၤကွံာ် ဒီးပသ့ၣ်ညါအသိးဖဲလါ July အပူၤန့ၣ် ဖဲသုးက့တၢဟီၣ်ကဝီၤပူၤ သုးရ့ၣ်ခံအပူၤန့ၣ် ဒီးမဟါကတဂၤနာ်က့ ဟဲပာ်လီၤကဒီးစုကဝဲၤစ့ၢ်ကီးန့ၣ်လီၤ. အဃိသတးဒီး အဝဲပယီၤသုးလၢပာ်လီၤစုကဝဲၤတဂၤန့ၣ် အဟံၣ်ဖိဃီဖိဒီးဟဲတုၤလၢာ်လံနီၤ, အဝဲမၢလီၤန့ၢ်က့ၤဒီး အဝဲသ့ၣ်ဟံၣ်ဖိဃီဖိထံၣ်က့ၤလိာ်သး ပှဲၤဒီးတၢ်သူၣ်ခုသးခုဒီးနီၤ, ဒီးအဝဲသ့ၣ် အဝဲတဲထွဲဝဲစ့ၢ်ကီးလၢ အဝဲလၢအဂီၢ်န့ၣ် တၢ်ပူၤဖျဲးလံမ့ၢ်နီၤ. ခီဖျိလၢအိၣ် အဝဲတဘၣ်ထွဲဘၣ်ဃးဒီးသုးလၢၤဘၣ်, တမၤဘၣ်ထွဲဘၣ်ဃးသးဒီးသုးပဒိၣ်လၢၤဘၣ်. သနာ်က့ကအိၣ်မူဝဲဒ်ကမျၢၢ်တဂၤအသိး, သနာ်က့တၢ်ရဲၣ်တၢ်ကျဲၤလၢအဖီခိၣ်ကလဲၤသးဒ်လဲၣ်အီၤဒ်န့ၣ် အိၣ်ဝဲဒၣ်လၢအဝဲပခိၣ်နၢ်တဖၣ်အစုပူၤန့ၣ်လီၤ. အဃိသတးဒီးတနံၤညါအံၤဒီး တၢ်ကစီၣ်ဒီးကမ့ၢ်ဒၣ်ထဲလီၤ. ပယီၤသုးသကပၤဒီးဂုာ်ကျဲးစၢးဆူၣ်မးလၢကဟဲမၤလီၤပှီၢ်ကမၤဟးဂီၤဘၣ်သးပပှၤကလုာ်အတၢ်ဖံးတၢ်မၤ တၢ်သဟီၣ်သ့ၣ်တဖၣ်လၢတၢ်ကဒုးနဲၣ်တိၢ်တဲာ်ဘၣ်ဖိလံၤသ့ၣ်တဖၣ်လၢအအိၣ်လီၤတဲာ်သ့ၣ်တဖၣ် ဒ်ပပှၤကလုာ်ခိၣ်နၢ်လၢပူၤကွံာ် တၢ်ဟံးစုနဲၣ်ကျဲတၢ်ကမၤလီၤပှီၢ်သ့ၣ်သးအုးဝဲလၢကညီဖိသ့ၣ်တဖၣ်အံၤန့ၣ် ဒ်န့ၣ်အဃိဒီး အဝဲသ့ၣ်န့ၣ် ဂုာ်ကျဲးစၢးဟဲမၤဟးဂီၤဘၣ်ဆၣ်သနာ်က့န့ၣ် လၢတၢ်အံးထွဲကွၢ်ထွဲပပှၤကလုာ်မ့ၢ်ဂ့ၤ, လၢပပှၤကညီဖိသ့ၣ်တဖၣ်လၢထံဂုၤကီၢ်ဂၤ တၢ်ထုကဖၣ်အဖီခိၣ်မ့ၢ်ဂ့ၤဒီး ပသုးမုၢ်ဒိၣ်မၤနၢၤတၢ်ဂ့ၤဂ့ၤ, ဒီးတၢ်ရဲၣ်တၢ်ကျဲၤလၢမိၢ်လၢတၢ်မၤလၤကပီၤဝဲဒၣ်ပှၤဒူမီၤဃိးမုၢ်နံၤ လၢကီၢ်ပူၤန့ၣ် တၢ်လီၢ်တတီၤဘၣ်တတီၤဒီး ကဲထီၣ်ဝဲဒၣ်ဘျ့ဘျ့ဆှီဆှီလဲၤသးလၢဘၣ်ဘျီးဘၣ်ဒါန့ၣ်လီၤ. အဃိသတးဒီး ဒီပုၢ်ဒီဝဲၢ် ဒ်လဲၣ်ဒ်လဲၣ်န့ၣ် တၢ်လၢပယီၤန့ၣ် အကဒုးလီၤပှီၢ်ပဝဲန့ၣ် ဒုးဝဲတနၢၤလၢစ့ၢ်ကီးဘၣ်. သနာ်က့န့ၣ် ဟးဃုဝဲတၢ်ကပိာ်ပိာ်ကပၤပၤလၢကျဲကလုာ်ကလုာ်န့ၣ်လီၤ. အဃိသတးဒီး တနံၤညါဒ်တၢ်ကစီၣ်ဒီးကမ့ၢ်ဒၣ်ထဲလီၤ. ဒီပုၢ်ဒီဝဲၢ်နီၤ လၢယတၢ်စံးတၢ်ကတိၤဖီခိၣ်သ့ၣ်တဖၣ် တၢ်သးဖျၢၣ်မ့ၢ်ဂ့ၤ တၢ်ကတိၤတဘျီတခီၣ် လၢလဲၤသးတဘၣ်ဘျီးဘၣ်ဒါဘၣ်သ့ၣ်တဖၣ်မ့ၢ်ဂ့ၤ ဃ့ကညးဝဲဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. ဒီးစီၤတၢ်ယမ့ၢ်တဲတၢ်ကစီၣ်န့ၣ် အကမၣ်န့ၣ် ယမုာ်လၢသုးက့သၢဒီးသုးက့လွံၢ်ခံဘ့ၣ်န့ၣ်မ့ၢ်နီၤ. ခီဖျိတဘျီတခီၣ်ယကွဲးနီၣ်အဝဲသၢန့ၣ် အဝဲယဖးဒီးဝဲမ့ၢ်မဲာ်ချံလဲၤယဲလၢကဲလၢကမၣ်လၢလွံၢ် မၤကဒီးယတဲတၢ်ကစီၣ်မ့ၢ်နီၤ အဝဲဒီပုၢ်ဝဲၢ်တဂၤ comment ယတဲဒၣ်လၢနတဲန့ၣ်ကမၣ်တစဲး တၢ်ကဲထီၣ်သးလၢသုးက့သၢနီၤ နီၢ်နီၢ်သုးက့သၢတၢ်ဒုးလီၤမ့ၢ်နီၤ ယတူၢ်လိာ်သ့လီၤ. အဝဲန့ၣ်ယတဲတၢ်ကမၣ်န့ၣ် ယနၢ်ပၢၢ်လီၤ အဝဲတဘၣ်တၢ်နီတမံၤဘၣ်နီၤ ဂ့ၤလီၤ. တၢ်လၢပဟ့ၣ်ကူၣ်ဟ့ၣ်ဖးလိာ်သးန့ၣ် အဝဲတၢ်လၢလီၤတူာ်လီၤကာ် တၢ်လီၤဃိလီၤဖျဲၣ်လၢလီၤဃိဒီးပှၤန့ၣ် ပဘၣ်မၤပှဲၤဒ်လဲၣ်န့ၣ် ဒီပုၢ်ဒီဝဲၢ်တဘၣ်ဟ့ၣ်ကူၣ်ဟ့ၣ်ဖးဝဲန့ၣ် ပကြၢးတူၢ်လိာ်ဂ့ၤန့ၣ်လီၤ. သနာ်က့ အဝဲတဘျီတခီၣ်န့ၣ် တၢ်ကတိၤလၢဟဲလၢတဂ့ၤတဝါဘၣ်အိၣ် သနာ်က့တၢ်သ့ၣ်တဖၣ်န့ၣ် ပတဆှၢလၢပခိၣ်နူာ်ပူၤဘၣ်. လၢတကြၢးတဘၣ်သ့ၣ်တဖၣ်န့ၣ် မ့ၢ်ဆှၢန့ၢ်လီၤဒီးနမ့ၢ်ပာ်န့ၣ် ကဲထီၣ်ဝဲတၢ်တံာ်တာ်လၢနကမၤအီၤတခါ တၢ်လၢအဘၣ်ဘျုးဘၣ်ဖှိၣ်အိၣ်ဒီဒူၣ်လၢဒီပုၢ်ဒီဝဲၢ်ဟ့ၣ်ကူၣ်ဟ့ၣ်ဖးဝဲန့ၣ် ပဟံးန့ၢ်တၢ်လၢအဘၣ်ဘျုးဘၣ်ဖှိၣ်မ့ၢ်ဂ့ၤ တၢ်လၢပကဘၣ်ဘှီဒ်လဲၣ်ဒ်လဲၣ်သ့ၣ်တဖၣ်မ့ၢ်ဂ့ၤ ပကဘၣ်လဲၤဝဲဒၣ်ဒ်လဲၣ်န့ၣ်အီၤဒီး မ့ၢ်တၢ်လၢအဂ့ၤစ့ၢ်ကီးန့ၣ်လီၤ. သးခုဘၣ်ဒီပုၢ်ဒီဝဲၢ်ကိးဂၤဒဲးလၢသုကွၢ်တၢ်ကစီၣ်ဒီးတဟါညါအံၤန့ၣ် သးခုဘၣ်သုဒိၣ်မးလီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်တစူၢ်လၢ်လၢ် သုစူၢ်သုနာ်အီၤမ့ၢ်ဂ့ၤ သုခိၣ်သုနၢ်သရၣ်သမါ မိၢ်ပၢ်ဖံဖုလၢဟ့ၣ်စုနဲၣ်ကျဲသုလၢအဂ့ၤ ရဲၣ်ကျဲၤသုလၢအဂ့ၤန့ၣ် ကမ့ၢ်တၢ်လၢအဂ့ၤလၢသုဖီခိၣ်ဒီးသုကလဲၤအဂ့ၤဝဲဝဲဒိကနၣ်ဝဲသ့ၣ်တဖၣ်ကလုၢ်န့ၣ်လီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲး ဟါလၢအဂ့ၤဒီပုၢ်ဒီဝဲၢ် ထံၣ်လိာ်ကဒီးသးတၢ်ကစီၣ်လၢခံတဘျီ bye bye.